ပှၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တဂီၤညါအံၤ အဒ်ညီနုၢ်အသိးနီၤ, ယကသွီနုာ်စ့လၢပှၤလၢအမၤဘူၣ်တၢ်သ့ၣ်တဖၣ်န့ၣ် လၢ KTG အ bank ပူၤ ဘၣ်ဆၣ်နာ်က့ဒီးတၢ်တဂီၤညါအံၤန့ၣ် အဝဲယ phone အ application လၢယသွီနုာ်စ့န့ၣ် တၢ်ကီတၢ်ခဲအိၣ်ထီၣ်, တမ့ၢ်လၢအဝဲယ bank အတၢ်ကီတၢ်ခဲအိၣ်တမ့ၢ်ဘၣ်, အဝဲ application အပကတဲဒ်လဲၣ် အ network န့ၣ် အဝဲတၢ်ကီတၢ်ခဲအိၣ်ထီၣ်မး ယဆိကမိၣ်ဘၣ်လၢအဘှီဘၣ်ထီၣ်ဝဲဒၣ်အ application ခီ ယတသ့ၣ်ညါဘၣ်. တၢ်အဃိသတးဒီး ယသွီနုာ်န့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် အစ့တသ့ဘၣ်. ပှၤမံၤပှၤသၣ်လၢအစ့ဖဲမဟါန့ၣ် တဘျုးဂၤညါန့ၣ် ယလဲၤထုးထီၣ်စ့န့ၣ်ဝံၤခဲလၢာ်လံ. ထုးထီၣ်စ့န့ၣ်လဲၤဝံၤခဲလၢာ်လံ ဘၣ်ဆၣ်နာ်က့ဒီး ခီဖျိလၢယသွီစ့တန့ၢ်ဘၣ်, ယသွီစ့တန့ၢ်ဘၣ် application တၢ်ကီတၢ်ခဲအိၣ်ထီၣ်အဃိသတးဒီးန့ၣ်ဒီး ယမၤတဘၣ်ဒံးဘၣ်. ယဆိကမိၣ်သးလၢခီတလၢအဝဲဒၣ်မ့ၢ်ဘၣ်ဂီၢ်မး, မ့ၢ်ဘၣ်ဂီၢ်ထီၣ်က့ၤမးဒီး ယကသွီနုာ်စ့တဂၤဘၣ်တဂၤ တဂၤဘၣ်တဂၤလၢဒီပုၢ်ဒီဝဲၢ် ဆှၢဃီၤန့ၢ်ယၤသ့ၣ်တဖၣ်န့ၣ်, မ့ၢ်ဘျီဒီး ယကပျးဒီပုၢ်ဒီဝဲၢ်သ့ၣ်တဖၣ်လၢ receipt လၢအလီၤတံၢ်လီၤဆဲးတဘျီကဒီးနီၤ. ဖဲမဟါန့ၣ် အိၣ်ဝဲဒၣ်တဂၤခံဂၤ သၢဂၤ လွံၢ်ဂၤ ယဲၢ်ဂၤ ဃုဂၤ နွံဂၤ, မဟါန့ၣ်ပှၤကညီခဲလၢာ်န့ၣ် နွံဂၤနီၤ လၢဆှၢဃီၤစ့န့ၣ်, အဃိသတးဒီးတနံၤညါယမၤတၢ်တသ့နီတမံၤဘၣ်. ယဘိးဘၣ်သ့ၣ်ညါဆိပာ်စၢၤဒီပုၢ်ဒီဝဲၢ်ကကန့ၣ်, ဒီးတနံၤညါအံၤန့ၣ် ယတဲဒၣ်ဝံၤတကၠိဖိ, ယပျၢ်လီၤ video ဝံၤတကၠိဖိဘျီန့ၣ် ယကဘၣ်လဲၤလၢမဲၢ်ဆီး, ယကဘၣ်လဲၤလၢမဲၢ်ဆီးန့ၣ် တၢ်ဂ့ၢ်တၢ်ကျိၤအိၣ် လၢကဘၣ်လဲၤမၤစၢၤပှၤလၢအနုာ်လီၤခီၣ်ရ့အသး လၢတၢ်ဃုထၢတဘျီညါအံၤ, ယိၤကိးဝဲဒၣ်လၢ ပှၤ ลงสมัคร สส ယကဘၣ်လဲၤမၤစၢၤအတၢ်တခါ ဘၣ်ဃးဒီးပှၤကညီအကျိာ်, အဃိသတးဒီးန့ၣ်ဒီး အဝဲယဆိကမိၣ်သးကဘၣ်ဒီးလၢခဲမဟါဒီး ယတဲတဘၣ်ဘၣ်, ဒီးတဂီၤညါအံၤန့ၣ် ဒီးတနံၤညါအံၤန့ၣ် ပှၤဆှၢဃီၤကဒီးစ့တဂၤကဒီးစ့ မ့မ့ၢ်စ့န့ၣ်လဲၤထုးထီၣ်န့ၣ် တၢ်ကီတၢ်ခဲတအိၣ်ဘၣ်, ဘၣ်ဆၣ်နာ်က့ဒီးခဲခါအံၤန့ၣ် ဒ်သိးယတဲမုၢ်ကီၢ်န့ၣ်လီၤ, application အိၣ်ထီၣ်ဒီးတၢ်ကီတၢ်ခဲအဃိသတးဒီးန့ၣ်ဒီး ဘၣ်ဖဲဘှီဘၣ်ဝဲအဆၢကတီၢ်ခါန့ၣ် ယသွီစ့တန့ၢ်ဘၣ်, အဃိသတးဒီး ယတဖးဖျါထီၣ်န့ၢ်ဘၣ်ဒီပုၢ်ဒီဝဲၢ်သ့ၣ်တဖၣ်မံၤဘၣ်, ယတဲကျၢၤဆိပာ်စၢၤဒီပုၢ်ဒီဝဲၢ်ကန့ၣ် ယဆိကမိၣ်သးလၢကဘှီဘၣ်ဝဲဒၣ် ဖဲအဆိဖဲအချ့လီၤ. ယသူအီၤန့ၣ် အဝဲဒၣ် Siam Commercial Bank ယိၤကိးဒၣ်လၢ ธนาคารไทยพาณิชย์ ခဲခါအံၤန့ၣ် application တဘၣ်ဂီၢ်ဒံးဘၣ်, အဝဲဒၣ်အဘှီဝဲဒၣ်တဝံၤဒံးဘၣ် ယဆိကမိၣ်သး တယံာ်တမီၢ်ဘၣ်ဒီးကဝံၤလီၤ. အဃိသတးန့ၣ်ဒီး ဖဲယတဲတၢ် ခဲခါအံၤဝံၤ တကၠိဖိန့ၣ် ယကဘၣ်လဲၤလၢမဲၢ်ဆီးလီၤ 8 နၣ်ရံၣ်တခီ, တၢ်သ့ၣ်လီၤသးလၢန့ၣ်န့ၣ် 9 နၣ်ရံၣ်တခီ, ဒီးတၢ်ဆၢကတီၢ်န့ၣ် ကဘၣ် 1 နၣ်ရံၣ်ကျဲ တတုၤဘၣ်နာ်က့ ဘူးထီၣ် 1 နၣ်ရံၣ်, တဲကျၢၤဆိဒီပုၢ်ဒီဝဲၢ်သ့ၣ်တဖၣ်ကန့ၣ် ဘၣ်ယိၣ်ဘၣ်ဘှီတၢ်တဂ့ၤနီၤ ဘၣ်ကိၢ်တဂ့ၤ, စ့န့ၣ် ယသွီနုာ်အီၤလၢ bank ပူၤခဲလၢာ်လံ အိၣ်က့ၤဒၣ်တၢ်လၢယကဘၣ်ပျၢ်လီၤက့ၤလီၤ. အခီပညီန့ၣ် ကၠီၤသူဆှၢဝဲဆံးအါလဲၣ်, ဆှၢပှဲၤန့ၣ် ကၠီၤဝါဆှၢဆံးအါလဲၣ် ဆှၢလီၤပှဲၤန့ၣ်, ဒ်သိးဒီးယမၤညီနုၢ်တ့ၢ်အသိးန့ၣ်လီၤ. ကတိၤဘၣ်စၢၤ တဂီၤညါအံၤ ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်ထဲအံၤလီၤ. တၢ်ဘျုးလီၤ.